ကစၢ်ယွၤ, ဒီးပစံးဘျုးဘၣ်စ့ၢ်ကီးတနံၤညါအံၤ ပဒီပုၢ်ဝဲၢ်သ့ၣ်တဖၣ်လၢပမၤသကိးဘၣ်တၢ်, ဒီးပဆၢဂ့ၤဘၣ်စ့ၢ်ကီး ပဝဲယွၤပှၤမုၣ်ကိးဒံနီၢ်ဂၤဒဲး လၢအိၣ်လၢသရိာ်စိမိၤပူၤသ့ၣ်တဖၣ်မ့ၢ်ဂ့ၤ, လၢအိၣ်လၢ Zoom meeting ပူၤသ့ၣ်တဖၣ်မ့ၢ်ဂ့ၤ, လၢအိၣ်လၢ live stream ပူၤကိးဒံနီၢ်ဂၤဒဲး, တနံၤညါအံၤ မ်ခရံာ်အတၢ်ဃူတၢ်ဖိးပၢၤ ပသူၣ်ပသး, ဒီးခရံာ်ဖိအဟံၣ်ဒူၣ်ဃီထၢ ကိးဒူၣ်ဒဲးန့ၣ်တက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. လံာ်စီဆှံ လၢမူကပၢ်ပုၢ်ဒ့မုၣ် သရၣ်မုၣ်အ့စၣ်ဒံၣ် အဝဲဒၣ်ဖးဖျါထီၣ်ဝဲဒၣ်ဒ် ယနာ်သပှၢ်ကတၢၢ်လၢ ပကနၢ်ဟူအီၤ, ဒီးထီဘိ မ့ၢ်လံာ်စီဆှံတဆၢ လၢပဝဲသ့ၣ်တဖၣ်ပကနၢ်ဟူအီၤ, ဒီးဘၣ်ဆၣ် တနံၤညါအံၤသးအိၣ်မၤလိဒၣ်တၢ်အကံၢ်အလဲ လၢလံာ်စီဆှံတတီၤအံၤန့ၣ်လီၤ. တနံၤညါအံၤတၢ်အဂ့ၢ် ပာ်လီၤဒၣ်တဘီလီၤ. အဂ့ၢ်ဒ်လဲၣ် ကစၢ်ခရံာ်တဲဒၣ် နတလၢတပှဲၤဒံး အိၣ်ဒံးတမံၤ. အဃိတနံၤညါအံၤ တမၤလၢတၢ်နီၤဖးတၢ, တၢ်နီၤဖးခံ, တၢ်နီၤဖးအါအါလၢၤ, မၤလီၤတခါလီၤ. တၢ်ဂ့ၢ်အခိၣ်သ့ၣ်လၢအစံးပှၤဒ်လဲၣ်, နတလၢတပှဲၤဘၣ် အိၣ်ဒံးတမံၤ, မ့ၢ်ဒၣ် ဒ်ပကစၢ်ခရံာ် အဝဲဒၣ် သိၣ်လိပှၤ, ဒီးလၢလံာ်စီဆှံပူၤ မ့ၢ်တၢ်ဂ့ၢ်တခါ လၢအမ့ၢ်ဝဲဒၣ် ပှၤယူဒၤအပဒိၣ်ခိၣ်နၢ်တဂၤအံၤသးစၢ်လီၤ. အဝဲဒၣ်မ့ၢ်ပှၤလၢလၢပှဲၤလၢတၢ်ထူးတၢ်တီၤလၢနီၢ်ခိတဖၣ်, ဒီးလၢတၢ်ကူၣ်ဘၣ်ကူၣ်သ့တဖၣ်စ့ၢ်ကီး နတဲအလီၢ်တအိၣ်ဘၣ်. အဒိၣ်ကတၢၢ် လၢတၢ်သိၣ်တၢ်သီလၢမ့ၢ် ယူဒၤအတၢ်သိၣ်တၢ်သီစ့ၢ်ကီး မ့ၢ်ပှၤတဂၤလၢအိၣ်မူဝဲဒၣ်တုၤထီၣ်ထီၣ်ဘးလီၤတံၢ်လီၤဆဲးအဃိ ပကကွၢ်ကတိၤတၢ်ဒီးကစၢ်ခရံာ် ယဉ်ကျေးမှယဉ်ကျေးလီၤ. ကတိၤတၢ်ဒီးကစၢ်ခရံာ် ပှၤကူၣ်ဘၣ်ကူၣ်သ့အတၢ်ကတိၤန့ၣ်လီၤ. စံးဝဲဒၣ်ဒ်လဲၣ်, တဲဝဲဒၣ် သရၣ်, ပှၤအါဂၤကိးဒၣ်ရၤဘံဧၢ, ကိးဒၣ်သရၣ်ဧၢလီၤ. ဘၣ်ဆၣ်ဝဲဒၣ်မ့ၢ်ပှၤကူၣ်ဘၣ်ကူၣ်သ့, ပှၤမၤလိတီၤထီ, ဒီးမ့ၢ်ပှၤလၢပှၤပှဲၤတဂၤအဃိန့ၣ် အဝဲဒၣ်ဟဲလၢကစၢ်ခရံာ်အမဲာ်ညါဒီးစံးဝဲဒၣ်ဒ်လဲၣ်, သရၣ်လၢအဂ့ၤတဂၤဧၢ, နကနၣ်တဂၤ မုာ်တဘီ, နကနၣ်တဂၤ, အဃိသတး ပထံၣ်ပှၤတနီၤနီၤကတိၤတၢ်မ့ၢ်သ့န့ၣ် နကနၣ်အီၤမုာ်မး. အဃိန့ၣ် အဝဲဒၣ်သူဝဲဒၣ်တၢ်ကတိၤ သရၣ်လၢအဂ့ၤတဂၤဧၢ, ဘၣ်မနုၤအဃိဝဲသူဝဲတၢ်ကတိၤဒ်လဲၣ်. လၢလံာ်စီဆှံပှၤကိးကစၢ်ခရံာ်လၢသရၣ်လၢအဂ့ၤတဂၤန့ၣ် အိၣ်ဒီးအဝဲတဂၤလီၤ. ဒီးပမ့ၢ်ထံၣ်န့ၣ် အဝဲန့ၣ်ထံၣ်လီၤအသးလၢပှၤအလၢအပှဲၤအဃိန့ၣ် အဝဲဒၣ်လဲၤလၢကစၢ်အမဲာ်ညါဆိကမိၣ်ဝဲဒၣ် လၢတၢ်ခဲလၢာ်ပမ့ၢ်ကွၢ်လၢ အဝဲဒၣ်အဂီၢ်န့ၣ် ပမ့ၢ်ကွၢ် နပာ်ဒ့ၣ်ပာ်ကမၣ်စ့ယၤ အဝဲဒၣ်အလီၢ်တအိၣ်ဘၣ်. အဃိန့ၣ် အဝဲဒၣ်ကတိၤတၢ်ဒီးကစၢ်ခရံာ်ဒီး ဖျါဝဲဒၣ် ဆဲးဆဲးလၤလၤလီၤ. ဒ်သိးယကန့ၢ်ဘၣ်တၢ်မူအထူအယိာ်ဒီး ယဘၣ်မၤမနုၤလဲၣ်. အခီပညီန့ၣ် တနံၤညါအံၤ အဝဲဒၣ်လဲၤဝဲဒၣ် ဒီးသံကွၢ်ဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. ဖဲန့ၣ်ပကစၢ်ခရံာ်ဒုးသ့ၣ်နီၣ်ထီၣ်က့ၤတၢ်ဂ့ၢ်ဖိတခါ တဲဝဲဒၣ်ဒ်လဲၣ်, နကိးယၤလၢ ပှၤလၢအဂ့ၤဘၣ်မနုၤလဲၣ်. လၢဟီၣ်ခိၣ်န့ၣ် ပှၤအဂ့ၤတအိၣ်နီတဂၤဘၣ်. တနံၤညါအံၤ, တနံၤညါအံၤဘၣ်ပာ်သူၣ်ပာ်သး, ပှၤကိးဂၤဒဲးန့ၣ် အၢတလၢာ်ဂ့ၤတဆီဘၣ်. ပှၤလၢအလၢအပှဲၤ လၢလၢပှဲၤပှဲၤလၢအတၢ်ဂံၢ်စၢ်ဘါစၢ်န့ၣ် တအိၣ်နီတဂၤဘၣ်အဃိ ကစၢ်ခရံာ်န့ၣ် တကပၤဒ်မ့ၢ်ဒၣ်ကစၢ်ယွၤ ဒီးတကပၤဒ်အဝဲဒၣ် ဒ်ပှၤကညီတဂၤအသိး တဲဝဲဒၣ်ဒ်လဲၣ်, ပှၤအဂ့ၤအိၣ်ဒၣ်ထဲပၢ်တဂၤလီၤ. ဒီးပှၤကွဲးတၢ်တနီၤန့ၣ် အဝဲဒၣ်အဲၣ်ဒိးဒုးသ့ၣ်နီၣ်စ့ၢ်ကီးဝဲဒၣ်ဒ်လဲၣ်န့ၣ်, တၢ်လၢပဝဲသ့ၣ်တဖၣ်အခ့ ပမ့ၢ်မၤပှၤညါ good morning, ပှၤက့ၤမၤပှၤ good morning, ပှၤမ့ၢ်မၤပှၤ အန့ၣ် good evening န့ၣ် ပှၤက့ၤမၤပှၤ good evening, အဝဲဒၣ်အီၤန့ၣ်ဒ်အံၤနၤဧၢ မုၢ်လၢ်ဝဲဒၣ် လၢတၢ်မ့ၢ်ပဒိၣ်ဖးဒိၣ်, မ့ၢ်ပှၤထူးပှၤတီၤ, မ့ၢ်ပှၤသူၣ်စၢ်သးဘီၣ်, မ့ၢ်ပှၤကူၣ်သ့ကူၣ်ဘၣ်တဂၤအဃိန့ၣ်, လၢကမျၢၢ်အမဲာ်ညါ လဲၤကိးဒၣ်လၢပှၤခဲလၢာ်ကနၢ်ဟူဝဲဒၣ် သရၣ်လၢအဂ့ၤတဂၤဧၢ, ဆိတနံၤညါအံၤကစၢ်ခရံာ်လဲၤကတဲမ့ၢ် သ သရၣ်လၢအဂ့ၤတဂၤဧၢ, ကစၢ်ခရံာ်စ့ၢ်ကီးကဘၣ် respond ဒ်အံၤလီၤမး. ဘၣ်ဆၣ်ပကစၢ်ခရံာ်န့ၣ် အဝဲဒၣ်တဲဒၣ်, တဘၣ်ကိးယၤလၢပှၤအဂ့ၤဘၣ်, လၢဟီၣ်ခိၣ်ချၢန့ၣ် ပှၤအဂ့ၤအိၣ်ဒၣ်ထဲကစၢ်ယွၤတဂၤလီၤ. ဖဲန့ၣ်ကစၢ်ခရံာ်တဲအီၤဒ်အံၤ, တၢ်ဂ့ၢ်တခါအံၤစ့ၢ်ကီးမ့ၢ်တၢ်တခါလၢ တနံၤညါအံၤ ပဝဲပကြၢးသံကွၢ်ကစၢ်ယွၤအလီၢ်ဝဲဒၣ်ကိးဂၤဒဲးန့ၣ်လီၤ. တၢ်မၤလိာ်တဖၣ်န့ၣ် နသ့ၣ်ညါလီၤတမ့ၢ်ဧါ. ဒ်နမ့ၢ်ပှၤယူဒၤဖိအသိးန့ၣ်, အဲၣ်ဘၢမါအဲၣ်ဘၢဝၤတဂ့ၤ, မၤသံပှၤကညီတဂ့ၤ, ဟုၣ်တၢ်တဂ့ၤ. အဃိန့ၣ် ယဒီပုၢ်ဝဲၢ်တဂၤ အဝဲဒၣ်ကဘၣ်ရူးလံာ်စီဆှံလၢ CE ဆၢကတီၢ်န့ၣ်, တဲသရၣ်ဃုထၢန့ၢ်သးလံာ်စီဆှံအဖုၣ်ကတၢၢ်တဆၢ, လၢသးရူးတဘျီဃီ တသးပ့ၤနီၣ်နီတဘျီဘျီအိၣ်ဒၣ် လံာ်စီဆှံပူၤ တၢ်မၤလိာ်အဘီ 10 ကျါ, ခံမိၤၡ့ဆၢဒိၣ် 20, ဟုၣ်တၢ်တဂ့ၤ, အန့ၣ်အဖုၣ်ကတၢၢ်လီၤလံာ်စီဆှံတဆၢန့ၣ်, ဒီးအဝဲလဲၤရူးစဲဃဲၤတၢ်ဂ့ၢ်တခါန့ၣ်လီၤ. အဃိန့ၣ် တနံၤအံၤတၢ်ဟုၣ်တၢ်တဂ့ၤ, ဒီးပကထံၣ်ဘၣ်ဒၣ် ဖံတဲကဒီးဒၣ်တၢ်မနုၤလဲၣ် အုၣ်နသးကဘျံးကဘျၣ်လၢပှၤလၢနဃၢၤအဂ့ၢ်တဂ့ၤ, ကစၢ်ခရံာ်ရူးပျီ အဝဲအဲၣ်ဒိးတဲဝဲလံ, ကစၢ်ခရံာ်ရူးတကတၢၢ်ဒံးဘၣ်, ယဲၢ်ဘီလီၤ. ကစၢ်ခရံာ်တရူးဘၣ်အထံၣ် 10 ဒံးဘၣ်, ရူးဒံးဒၣ်ယဲၢ်ဘီ အဝဲယါဖၠးကတိၤဝဲတဘျီဃီလီၤ. တဲဝဲဒၣ်ဒ်လဲၣ်, တၢ်သ့ၣ်တဖၣ်န့ၣ် လၢယဂီၢ်န့ၣ်အိၣ်ဒၣ် Sunday school အဆင့်လီၤ. ပမ့ၢ်ကွၢ်ဒၣ်ဖဲလံာ်စီဆှံတဲဒၣ်န့ၣ်, လၢယဖိသၣ်လံၤလံၤန့ၣ် ယတိၢ်န့ၢ်ဃာ်အီၤဝံၤလံ, ယတလၢတပှဲၤဘၣ်လၢ ယတကြၢးဘၣ်ဒီးမူခိၣ်ဘီမုၢ်ကအိၣ်ဒံးဖဲလဲၣ်တခါလဲၣ်. နကွၢ်, ပှၤကညီန့ၣ်အိၣ်အမျိုးမျိုး, ဘၣ်ဆၣ်ကစၢ်ယွၤဒ်တကွၢ်တၢ်အမျိုးမျိုးဘၣ်, ကွၢ်ဒၣ်သးလၢအဝဲဒၣ်တ့ဝဲအံၤ, မ့ၢ်အတၢ်အိၣ်လၢကစၢ်ယွၤအမဲာ်ညါဒ်လဲၣ်. အဃိန့ၣ် ကစၢ်ခရံာ်တဲအီၤဒ်လဲၣ်, ဒီပုၢ်ဝဲၢ်ဧၢ, တၢ်သ့ၣ်တဖၣ်အံၤ နမၤမ့ၢ်လၢပှဲၤခဲလၢာ်လံလၢနဖိသၣ်အခါဘၣ်ဆၣ်, လိၣ်လၢအခဲအံၤနကမူထွဲအဃိ ကစၢ်ခရံာ်တဲအီၤဒ်လဲၣ်, နတလၢတပှဲၤဘၣ်အိၣ်ဒံးတမံၤလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လၢပဆ့ၣ်နီၤဖဲကိးဂၤဒဲး, တနံၤအံၤကစၢ်ခရံာ်တဲပှၤ သ့ၣ်န့ၣ်တခုတော့ လိုသေးသည်, နတလၢတပှဲၤဘၣ် အိၣ်ဒံးဝဲတမံၤလီၤ. အဃိန့ၣ် တၢ်ဂ့ၢ်လၢနတလၢတပှဲၤဘၣ်အိၣ်ဒံးဝဲတမံၤလီၤအဖီလာ်န့ၣ် ပကမၤလိဒီးတၢ်ဂ့ၢ်တထံၣ်လီၤ. လၢအမ့ၢ်ဝဲဒၣ်တၢ်မနုၤလဲၣ်, ပာ်ယွၤလၢတၢ်ခဲလၢာ်အဖီခိၣ်တက့ၢ်. ပာ်ယွၤလၢတၢ်ခဲလၢာ်အဖီခိၣ်တက့ၢ်. ဘၣ်မနုၤအဃိ ပဘၣ်ဒုးသ့ၣ်နီၣ်ထီၣ်ပသးတၢ်ဂ့ၢ်တခါလဲၣ်. မ့ၢ်ပတပာ်ကစၢ်ယွၤလၢ နီၣ်ဂံၢ်တၢအဃိဧါ, မ့ၢ်ပတပာ်ဒိၣ်ထူပာ်ဒိၣ်ဧါ, တမ့ၢ်ဘၣ်, တမ့ၢ်ဘၣ်. တနံၤညါအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် ကစၢ်ခရံာ်တဲဝဲဒၣ် နလိၣ်ဒံးတမံၤန့ၣ်, တနံၤညါအံၤ ပကထံၣ်ဘၣ်ဒၣ်ဖဲအံၤ, ဖဲပမ့ၢ်ကွၢ်လံာ်မးသဲ 17 ဆၢဖိ 5 ဖဲန့ၣ်န့ၣ် စီၤပ့းတရူး, စီၤယၤကိာ်ဒီးစီၤယိၤဟၣ်, အဝဲသ့ၣ်သၢဂၤလဲၤပိာ်ဝဲဒၣ်ပကစၢ်ခရံာ်အခံလၢ အဝဲဒၣ်လဲၤဘါထုကဖၣ်လၢတၢ်လီၢ်ထီၣ်ထီတတီၤန့ၣ်, ဖဲန့ၣ်န့ၣ်တဲဒၣ် 6 နံၣ်အလီၢ်ခံစ့ၢ်ကီး, အခီပညီန့ၣ် အဝဲသ့ၣ်အိၣ်တၢ်ဖံးတၢ်မၤလၢစံၣ်တဲၤတဲလီၤတၢ်ဝံၤဒီး အဝဲဒၣ်လဲၤထီၣ်ဝဲဒၣ်လၢကစၢၢ်တတီၤန့ၣ်, လၢကစၢၢ်ဖးထီတဖျၢၣ်အလိၤန့ၣ် ဒီးအက့ၢ်အဂီၤလဲလိာ်အသး လၢအဝဲသ့ၣ်အမဲာ်ညါ, ဒီးအမဲာ်ကဲကပီၤဒ်မုၢ်အသိး, ဒီးကွၢ်ကွၢ်, စီၤမိၤၡ့ဒီးစီၤအ့လံယၤအိၣ်ဖျါထီၣ်လၢအဝဲသ့ၣ်အမဲာ်ညါ, ဒီးကတိၤလိာ်အသးဒီးယ့ၣ်ၡူးလီၤ. အပျဲၢ်အဘီၣ်သၢဂၤထံၣ်ဝဲဒၣ်ကစၢ်ခရံာ်အမဲာ်ကပီၤထီၣ်, ဒီးတကးဒံးဘၣ်အက့ၢ်အဂီၤဝးန့ၢ်ဒံး ဖီဝါကစှၤဒံး, ဒီးအဝဲဒၣ်ကတိၤတၢ်ဒီးစီၤအ့လံယၤ, တၢ်လၢစီၤအ့လံယၤန့ၣ် အိၣ်မူဆိလၢကစၢ်ခရံာ်အမဲာ်ညါ အနံၣ်လၢအကယၤတဖၣ်, စီၤမိၤၡ့ လၢအဝ့ၢ်အ့လံယၤအမဲာ်ညါဒံး, အဃိန့ၣ် အဝဲသ့ၣ်သ့ၣ်ညါဝဲဒ်လဲၣ်ဒ်ပတသ့ၣ်ညါ ဘၣ်ဆၣ်ကမ့ၢ်သးဒုးနၢ်ပၢၢ်အီၤလီၤ. ဒီးစီၤပ့းတရူးန့ၣ် မ့ၢ်ပှၤတဂၤလၢ အသူၣ်ချ့သးချ့ သူၣ်ဆူၣ်သးဆူၣ်တဲ ကစၢ်ဧၢ, တၢ်လီၢ်တတီၤအံၤန့ၣ် ဂ့ၤမး မ့ၢ်တၢ်လီၢ်တတီၤလၢကြၢးဝဲဒၣ် လၢပကစၢ်အဂီၢ် ပကဘီနံၤတၢ်လီၢ်တတီၤလၢအမ့ၢ်ဒၣ်ဒဲတတီၤ, ဒီးတကးဒံးဘၣ် စီၤအ့လံယၤအဂီၢ်ဒဲတဖျၢၣ်, ဒဲစီဆှံတဖျၢၣ်, စီၤမိၤၡ့အဂီၢ်ဒဲစီဆှံတဖျၢၣ် တဂ့ၤ. ကစၢ်ခရံာ်တတဲတၢ်နီတမံၤဘၣ်. တနံၤညါအံၤ နဆၢမၤတၢ်လၢအဂီၢ် နအဲၣ်ဒိးမၤမနုၤလဲၣ်. အဝဲဒၣ်ဟ့ၣ်နၤအခွဲးလီၤ. ဘၣ်ဆၣ်သးပညးဒီးအဓိက မ့ၢ်တၢ်အရ့ဒိၣ်လီၤ. အရေးကြီး ဒီးအရေးပေါ် မ့ၢ်တၢ်လၢအရ့ဒိၣ်လီၤ. တနံၤညါအံၤ တၢ်လၢပကဘၣ်မၤအီၤန့ၣ်မ့ၢ် ပကဘၣ်သူၣ်ထီၣ်ဒဲမ့ၢ် တၢ်လၢပကဘၣ်မၤအီၤအံၤ မ့ၢ်တၢ်မနုၤလဲၣ်န့ၣ် ပကနၣ်ကွၢ်လံာ်စီဆှံတဲဝဲဒၣ်လိၤလိၤန့ၣ်တက့ၢ်. ဖဲပကထံၣ်ဘၣ်ဒၣ်ဖဲန့ၣ် ဖဲအဝဲသ့ၣ်သံကွၢ်ဒၣ်ကစၢ်ခရံာ်ဒ်န့ၣ်အခါန့ၣ် တၢ်ကတိၤသီၣ်ထီၣ်ဝဲဒၣ်လၢတၢ်အၢၣ်အကျါန့ၣ် ကတိၤတၢ်န့ၣ်အဖၢမုၢ်ဒီး ကစၢ်ခရံာ်တတဲဘၣ်တၢ်နီတမံၤဒံးဘၣ်. ကွၢ်ကွၢ်, တၢ်အၢၣ်ကဲကပီၤထီၣ်န့ၣ် အကဒုးလီၤဘၣ်အီၤဒီး ကွၢ်ကွၢ်, တၢ်အကလုၢ်သီၣ်လၢတၢ်အၢၣ်အပူၤ ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. တမၤကတၢၢ်ဝဲဖဲန့ၣ်ဘၣ်နီၤ. မ့ၢ်ကတၢၢ်ဖဲန့ၣ်န့ၣ် အဆၢဖိ 1 ဆၢကတၢၢ်လီၤ. တဲဒၣ်, ဒိကနၣ်အကလုၢ်တက့ၢ်. အဃိတနံၤအံၤ တၢ်လၢကစၢ်ယွၤဘၣ်အသးအဒိၣ်ကတၢၢ် တနံၤညါအံၤ လၢအပျဲၢ်အဘီၣ် လၢအိၣ်လၢအမဲာ်ညါသ့ၣ်တဖၣ်အံၤန့ၣ် တၢ်အရ့ဒိၣ်ကတၢၢ် တၢ်လၢနအဲၣ်ဒိးမၤဒ်မ့ၢ် ဘၣ်ဆၣ်တၢ်ဘၣ်ကစၢ်ယွၤအသးန့ၣ်မ့ၢ်တၢ်မနုၤလဲၣ်န့ၣ် ဒိကနၣ်မူထွဲကစၢ်အကလုၢ်တက့ၢ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် လၢအိၣ်လၢကစၢ်ယွၤအမဲာ်ညါအံၤ ပဘၣ်ဒုးသ့ၣ်နီၣ်လီၤပသး လၢမ့ၢ်ပာ်ယွၤလၢတၢ်ခဲလၢာ်အဖီခိၣ်တက့ၢ်. တဘျီတဘျီ ပတၢ်ကျဲးစၢး, တဘျီတဘျီ ပတၢ်သးစဲသ့ၣ်တဖၣ်အဃိန့ၣ် ကစၢ်ယွၤလၢအမ့ၢ်ကစၢ်အံၤန့ၣ် မ့ၢ်တၢ်လီၢ်တဘျီဘျီန့ၣ် တုၤက့ၤဝဲဒၣ် လၢတၢ်အဂၤသ့ဝဲဒၣ်အဃိန့ၣ်လီၤ. ယကအဲၣ်ဒိးဟ့ၣ်လံာ်စီဆှံအဆၢ လၢတနံၤညါအံၤ ပကက့ၤဒုးသ့ၣ်နီၣ်ထီၣ်က့ၤပသး ယဃ့းစက့လး အဆၢဒိၣ် 20 န့ၣ် ပှၤအံၣ်စရ့လးဖိတုၤလၢကီၢ်တၢ်စံးပာ်လံနီၤ, ဘၣ်ဆၣ်တနံၤညါအံၤကွၢ် အဝဲသ့ၣ်တဖၣ်စ့ၢ်ကီး မ့ၢ်တၢ်လၢပဘၣ်မၤလိတၢ်လၢလံာ်စီဆှံန့ၣ် မ့ၢ်နတအိၣ်မူဘၣ်အနံၣ်လၢအကလးဘၣ်ဆၣ် ပှၤလၢဘၣ်တၢ်ကွဲးအီၤအဂ့ၢ်သ့ၣ်တဖၣ်အံၤ အိၣ်မူဘၣ်အနံၣ်လၢအကလးသ့ၣ်တဖၣ် အဃိန့ၣ် တနံၤညါအံၤ ပှၤလၢအဖးလံာ်စီဆှံန့ၣ် ထါစံးပတြၢၤ 119 အဆၢဖိ 100 တဲလဲၣ်, 101, 102 န့ၣ်တဲလဲၣ်, ဒုးကူၣ်သ့နၤအါန့ၢ်ဒံးပှၤလၢအသိၣ်လိနၤလီၤ. ဟ့ၣ်နၤတၢ်ကူၣ်သ့အါန့ၢ်ဒံး နဒုၣ်နဒါလၢကူၣ်အၢနၤလီၤ. ဒုးကူၣ်သ့နၤအါန့ၢ်ဒံးပှၤသးပှၢ် လၢနလဲၤလၢဃ့တၢ်ဟ့ၣ်ကူၣ်ဟ့ၣ်ဖးလၢအအိၣ်လီၤ. အဃိတနံၤညါအံၤန့ၣ် လံာ်စီဆှံ မ့ၢ်လံာ်စီဆှံတခါလၢ ရှေ့မီ နောက်မီ ဒီးကစၢ်ခရံာ်တၢ်ကတိၤခဲလၢာ်န့ၣ် update ဒၣ်ထီဘိလီၤ. Out of date တမ့ၢ်ဘၣ်. နမ့ၢ်အဲၣ်ဒိး ခေတ်မီ န့ၣ် တနံၤညါအံၤဖးလံာ်စီဆှံ အဂ့ၢ်ဒ်လဲၣ် တၢ်ကမၤအသး ဒီးတၢ်မၤတ့ၢ်အသး ဒီးတၢ်လၢမၤအသးခဲအံၤန့ၣ် အိၣ်ဒၣ်လၢ ကစၢ်ယွၤအကလုၢ်ကထါအံၤအပူၤလီၤ. မ့ၢ် road map တၢ်လၢနကလဲၤတၢ်တခါခါန့ၣ် road map ကဘၣ်ပာ်. တနံၤအံၤပဝဲပတၢ်အိၣ်မူလၢပကလဲၤတၢ်တနံၤညါအံၤစ့ၢ်ကီးန့ၣ် လံာ်စီဆှံ နဲၣ်ဝဲဒၣ်ပကျဲလီၤတံၢ်လီၤဆဲးလီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် ဖဲအလဲၤတုၤလၢကီၢ်တၢ်စံးပာ်လံန့ၣ် ကစၢ်ယွၤအတၢ်တိာ်လၢထီၣ်ပှဲၤထီၣ်လံ, ဘၣ်ဆၣ် ကစၢ်ယွၤအသးတမံဘၣ်. တနံၤညါအံၤလၢပဃိကစၢ်ယွၤအသးမံကစီဒီဧါ. တနံၤညါအံၤကစၢ်ယွၤဟ့ၣ်ဒံးပှၤတၢ်သးအံၤမ့ၢ်ကစၢ်ယွၤအသးမံကစီဒီ, ဘၣ်မနုၤအဃိကစၢ်ယွၤတဲဒ်လဲၣ်န့ၣ် တဲဒ် ယဃ့းစက့လး 20 အဆၢဖိ 28, 29 န့ၣ် ပကထံၣ်ဘၣ်ဒၣ်လၢကီၢ်လၢယဟ့ၣ်လီၤသုအပူၤန့ၣ် ကစၢၢ်လၢအထီသ့ၣ်တဖၣ် သ့ၣ်ကဒုလၢအဂ့ၤသ့ၣ်တဖၣ်, တၢ်လီၢ်လၢအဂ့ၤသ့ၣ်တဖၣ်အံၤမ့ၢ် ယထံၣ်ဒၣ်ထဲသုလုၢ်ထီၣ်တၢ်လုၢ်တၢ်ပာ်လၢအတမ့ၢ်တၢ်လုၢ်ထီၣ်လၢအမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလီၤ. ဖဲန့ၣ်န့ၣ် တၢ်လုၢ်ထီၣ်ဖိဝဲၢ်ကိ, တၢ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်လၢအိၣ်လၢကီၢ်တၢ်စံးပာ်အပူၤနီၤ, တမ့ၢ်လၢထံကီၢ်အဂၤလၢၤဘၣ်. ဖဲတဲဒၣ်လဲာ် ပကထံၣ်ဘၣ်လံာ်စီဆှံဒ်ကွဲးဒၣ်လီၤတံၢ်လီၤဆဲးလီၤတဲလၢ ကီၢ်ပူၤလၢယယူာ်ထီၣ်ယစု ဒီးဆိၣ်လၢယကဟ့ၣ်လီၤလၢအီၤဒီး အဝဲသ့ၣ်ထံၣ်ဘၣ်ဝဲလၢတၢ်စိခိၣ်တၢ်ထီခဲလၢာ် တၢ်အထီခဲလၢာ်, သ့ၣ်ကဟုခဲလၢာ်, ဒီးလုၢ်တၢ်လုၢ်ဖဲန့ၣ်, ဒီးမၤဘူၣ်တၢ်လၢအထိၣ်ဂဲၤတၢ်သးထီၣ်, ဒီးမၤဘူၣ်အတၢ်နၢမူဖဲန့ၣ်, ဒီးလူလီၤအတၢ်လုၢ်အီဖဲန့ၣ်လီၤ. တၢ်လုၢ်ထီၣ်, တၢ်လုၢ်စီ, တၢ်လုၢ်ဟံၣ်ဒ်တပျၢ်ဘၣ်, ဖျါထဲတၢ်လုၢ်လီၢ်သ့ၣ်တဖၣ်လၢထီဒါကစၢ်ယွၤလီၤ. တုၤန့ၣ်တစုယစံးဘၣ်အီၤ, တၢ်လီၢ်ထီၣ်ထီဖဲသုလဲၤတၢ်န့ၣ် မ့ၢ်ဒ်လဲၣ်. ကစၢ်ယွၤတၢ်နၢ်တပၢၢ်. ဆိကမိၣ်မ့ၢ်တုၤလၢကီၢ်တၢ်စံးပာ်န့ၣ် အဖိအလံၤသ့ၣ်တဖၣ်ကဘူၣ်ထီၣ်ဘါထီၣ်လၢကစၢ်ယွၤမၤန့ၢ်အီၤတၢ်နုၢ်ထံဒီးကနဲစီယွၤန့ၣ်လီၤ. ဘၣ်ဆၣ်အဖိအလံၤသ့ၣ်တဖၣ်လဲၤဒၣ်တၢ်လၢကစၢၢ်ထီထီသ့ၣ်တဖၣ်အံၤ လုၢ်ထီၣ်ဒၣ် တၢ်လုၢ်လၢအထီဒါကစၢ်ယွၤလီၤ. ယံၤဒံးဝဲဒၣ်ကစၢၢ်တခါန့ၣ်အမံၤဒံး, တၢ်လီၢ်ထီထီတခါန့ၣ် ကိးဒၣ်အမံၤလၢဘၤမၤ လၢကညီကျိာ်ဒ်မ့ၢ်ဒၣ် တၢ်လုၢ်အထီန့ၣ်လီၤ. တၢ်လၢအထီကတၢၢ် လၢကီၢ်တၢ်စံးပာ်အပူၤဒၣ်လဲာ်, ပှၤအံၣ်စရ့လးဖိ မိၢ်ပၢ်သူၣ်က့သးပှၢ်သ့ၣ်တဖၣ်အံၤ ပာ်ဒၣ်တၢ်လီၢ်ထီၣ်ထီသ့ၣ်တဖၣ် လၢတၢ်လုၢ်တၢ်ပာ်အဂီၢ်လီၤ. တမ့ၢ်လၢကစၢ်ယွၤအဂီၢ်ဘၣ်. အဃိတနံၤညါအံၤန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တၢ်လီၢ်အထီကတၢၢ် လၢတနံၤညါအံၤ နသးပူၤန့ၣ် မ့ၢ်နဟ့ၣ်မတၤလဲၣ်. လၢတၢ်ထူးတၢ်တီၤအဂီၢ်, လၢတၢ်သးလီအဂီၢ်, အဂ့ၢ်ဒ်လဲၣ် တနံၤအံၤ ဟီၣ်ခိၣ်အတၢ်ထုးဃၢစ့ၢ်ကီးဃၢမးန့ၣ်လီၤ. မ့တမ့ၢ်လၢကစၢ်ယွၤသးစီဆှံနဲၣ်ပှၤန့ၣ်, တနံၤညါအံၤနဟးထီၣ်တန့ၢ်ဘၣ်နီၤ. လၢလံာ်စီဆှံပူၤ ပမ့ၢ်ကွၢ်ဒၣ်ဖဲလံာ် 1 မိၤၡ့ အဆၢဒိၣ် 17 ပူၤဖဲန့ၣ် ပကထံၣ်ဘၣ်ဝဲဒၣ် ကလူး ဟဲနုာ်ဝဲဒၣ်လၢစဒိၣ်ဒီးကမိရၤ အပူၤဒီးတဲဝဲဒၣ်စီၤလိာ်န့ၣ်တၢ်မနုၤလဲၣ်, ဟးထီၣ် ကစၢ်ယွၤတဲသးကမၤဟးဂီၤဝဲဒၣ် ဝ့ၢ်စဒိၣ်ဒီးကမိရၤအံၤခီဖျိလၢ ပကထံၣ်ဘၣ်ဒၣ် တဲဝဲဒၣ် ခီဖျိလၢပှၤသ့ၣ်တဖၣ်အံၤအတၢ်အိၣ်မူ ဖျါဝဲဒၣ် တဃံတလၤလၢကစၢ်ယွၤအမဲာ်ညါအဃိဒီး ပှၤလၢအအိၣ်လၢဝ့ၢ်တဖျၢၣ်အံၤအပူၤ လၢအရ့ဒီးကစၢ်ယွၤသ့ၣ်တဖၣ် ကစၢ်ယွၤတအဲၣ်ဒိးစံၣ်ညီၣ်ဘၣ်. ဖဲန့ၣ်ပကထံၣ်ဘၣ်ဒၣ် ကလူးတဲဝဲဒၣ်လၢဟါခီလီၤ စီၤလိာ်ဒီးဒူၣ်ဖိထၢဖိန့ၣ် ပကထံၣ်ဘၣ်ဖဲ 19 န့ၣ် ကလူးတဲအီၤဒ်လဲၣ်, ပှၤကညီတဖၣ်န့ၣ် စံးဘၣ်စီၤလိာ်ဒီး ပှၤဘၣ်ဃးဒီးနၤအိၣ်ဒံးဖဲအံၤတဂၤဂၤဒံးဧါ. နမါ နဖိသ့ၣ်တဖၣ် နဖိမုၣ်သ့ၣ်တဖၣ်န့ၣ် ကယဲၢ် နတၢ်အိၣ်လၢဝ့ၢ်ပူၤတမံၤလၢ်လၢ်န့ၣ် ဒုးဟးထီၣ်ကွံာ်လၢတၢ်အလီၢ်အံၤတက့ၢ်. လၢဟါခီတဲကး ဘၣ်ဆၣ် တုၤလၢဖးဖီမုၢ်လံ ကစၢ်ယွၤတမၤဘၣ်ဒံးတၢ်ဘၣ်. ဖဲန့ၣ်န့ၣ်မုၢ်ကဝါလီၤ. မူခိၣ်ကလူးကွၢ်ဒီးတၢ်တကျါသ့နၤယံာ်နၤလဲၣ်. ဒီးတဟးထီၣ်နၢၤနီတဘျီလၢၤ လံအီၤန့ၣ် ကစၢ်ယွၤန့ၣ် အတၢ်ဆၢကတီၢ်ကဘၣ်လၢကစံၣ်ညီၣ်ခီဝဲလီၤ. အဃိကစၢ်ယွၤမ့ၢ်လၢနၤတဂၤအဃိန့ၣ် သ့ပာ်လုၢ်ပာ်ပှ့ၤနၤလီၤ. ဒ်သိးစီၤသိၤမါန့ၣ် အပျဲၢ်အဘီၣ်သ့ၣ်တဖၣ်တဲဒၣ်ကစၢ်ခရံာ်အဆၢ ယတနာ်အံၤ, ယမ့ၢ်တထံၣ်ယတနာ်ဘၣ်. အပျဲၢ်အဘီၣ်ထးဆ့ၣ်နီၤကဒီးတဘျီ ဖဲန့ၣ်ကစၢ်ခရံာ်ဟဲဖျါထီၣ်လၢစီၤသိၤမါအမဲာ်ညါ လၢပှၤကမျၢၢ်သ့ၣ်တဖၣ် အပှၤဂီၢ်မုၢ်သ့ၣ်တဖၣ်အမဲာ်ညါန့ၣ်, လၢအပျဲၢ်အဘီၣ်သ့ၣ်တဖၣ်အမဲာ်ညါ, စီၤသိၤမါကွၢ်, အယစံးလး ဘုကွၢ်ယကပၤ, ဖဲန့ၣ်စီၤသိၤမါကိးတၢ် ထံၣ်ဘၣ်ဝဲဒၣ်လၢအမဲာ်ပျၢၤဘၣ်ဒၣ်လၢအစုမး, ယကစၢ်ဒီးယယွၤလီၤ. အဃိကစၢ်ခရံာ်တဲအီၤ နဲနထံၣ်ယၤဒီးနနာ်, ပှၤလၢတထံၣ်ယၤဒီးနာ်ဝဲသ့ၣ်တဖၣ်ဘၣ်ဆိၣ်ဂ့ၤဝဲဒၣ်လီၤ. အခဲအံၤစ့ၢ်ကီး အဖိအလံၤသ့ၣ်တဖၣ်တဟးထီၣ်တဆ့န့ၣ် ကစၢ်ယွၤတမၤဒံးတၢ်ဘၣ် လၢခံကွၢ်ဝဲဒၣ်တၢ်တကျါအံၤတမ့ၢ်ခးထီၣ်ပျၢ်လဲၣ်. တၢ်ဦးစားပေးတစ် ဦးစားပေးနှစ် န့ၣ်အိၣ်နီၤ, နမ့ၢ်သးဟးထီၣ်အခဲန့ၣ် နကဟးထီၣ်လီၤန့ၣ်, ဆိုတော့ ခဲအံၤယပာ်သူၣ်ပာ်သး ပမ့ၢ်သးဟးဖိသၣ်မ့ၢ်ပာ်န့ၣ် အီကံလၢကလဲၤဝဲဒၣ် ပာ်တုၤလၢ diaper ပာ်တုၤလၢထံအိၣ်တၢ် အမျိုးမျိုးလီၤ. နကဟးထီၣ်ခဲ လၢနဝ့ၢ်ပူၤတမ့ၢ်တၢ်လၢအညီဘၣ်. အဃိတဘျီဘျီ မ့တမ့ၢ်လၢတၢ်ချုးခံနီၤသးန့ၣ် ပှၤတအဲၣ်ဒိးဟးထီၣ်ဘၣ်. အခဲအံၤကစၢ်အကလုၢ်တဲဝဲဒၣ် ဟးထီၣ်, ဟးထီၣ်တန့ၢ်ဒံးဘၣ် လံတဖှဲးန့ၣ် ပမ့ၢ်ကွၢ်ပယီၤကျိာ် သူတို့သည် ဖ့နွဲ့သောကြောင့် တၢ်လၢဖ့နွဲ့န့ၣ် ယနၢ်ပၢၢ်ဒၣ် မၤယံာ်မၤနီၢ်သး လၢတၢ်တခါန့ၣ်တပာ်ဒံးဘၣ်, တၢ်တခါအံၤတပာ်ဒံးဒီးယၤဘၣ်, မ့ၢ်ယစံးဆၢသုးဆၢကသံၣ်ပာ်ကစီဒီဧါ, ယရှုစ့ပူပာ်, တၢ်ဒ်သ့ၣ်တဖၣ်အစးခဲလၢာ်ခဲဆ့ မ့ၢ်တၢ်လၢတၢ်ဂ့ၢ်ဖိတခါန့ၣ်အဃိယံာ်လံ, တၢ်ဂ့ၢ်ဖိတခါန့ၣ်အဃိယံာ်လံ, တၢ်ဂ့ၢ်ဖိတခါန့ၣ်အဃိယံာ်လံဘျီန့ၣ် လၢခံကစၢ်ယွၤအကလုၢ်ကွၢ်အဆံးတက့ၢ်, ဘၣ်မိၢ်ထီၣ်တွံၢ်ထီၣ်စုခဲလၢာ်ခဲဆ့ ကဲဟးထီၣ်, သုမ့ၢ်ထးထီၣ်ဒ်ပမၤမၤတသ့ဘၣ်, ဆ့ကဒီးစ့ယၤဒီး တဲဝဲဒၣ်ဒ်လဲၣ်, ပၢ်ယံၤတကဲဘၣ် လၢန့ၣ်ဝ့ၢ်ဖိတဖျၢၣ်န့ၣ်ဒံး လၢကစၢၢ်ခိၣ်ဖဲန့ၣ် ပကလဲၤအိၣ်ဖဲန့ၣ် အ့လဲၤ လိၤလီၤသုမ့ၢ်ဟးထီၣ်ဖဲဝံၤလီၤ အိ တၢ်အံၤကစၢ်ယွၤသးကစံၣ်ညီၣ်ကျါပာ်ဝ့ၢ်တလးန့ၣ် ဘၣ်ဆၣ်ခီဖျိအဖိအလံၤသ့ၣ်တဖၣ်လဲၤအိၣ်ဖဲန့ၣ်ဒီး စံၣ်ညီၣ်တသ့ဘၣ်. ဒီးကစၢ်အကလုၢ်မၤလီၤလီၤတံၢ်လီၤဆဲး, ကွၢ်လီၤလီၢ်ခံတဂ့ၤနီၢ်. တၢ်အံၤစိာ်ဝဲမနုၤလံ, ယဆိကပာ်အံၤမနုၤလံ, အနည်းဆုံးတနွံစၢ်ဒ်ကပာ်, စိာ်ဝဲမနုၤလံ, ဘၣ်ဆၣ်န့ၣ် အသးန့ၣ်အံၤ နကွၢ်လၢ ယပာ်တ့ၢ်လၢတၢ်လုၢ်ထံလီၢ်အဖီခိၣ် ဘၣ်သ့ၣ်သ့ၣ်, အိၣ်တ့ၢ်ကဒီးတခါ သးကက့ၤဟံးဝဲဒၣ် အမဲာ်ကွၢ်တရံးဃီအသးတဘျီဃီန့ၣ် ပကထံၣ်ဘၣ်ဒၣ် လၢထူၣ်တခါန့ၣ် တုၤမုၢ်ဆါတနံၤအိၣ်ဒ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တနံၤညါအံၤစီၤလိာ်အမါ ခီဖျိလၢအတၢ်သူၣ်လီသးကွံတကတၢၢ်နီတဘျီအဃိန့ၣ် ပှၤဟးထီၣ်ကျါအဝဲတပာ်ဘၣ်, အိၣ်တ့ၢ်လၢတၢ်ဖးဖီ, ခီဖျိလၢတၢ်မနုၤလဲၣ်, ကွၢ်တရံးက့ၤ ဟီၣ်ခိၣ်တၢ်ထံဃၢလီၤ. အဃိတနံၤညါအံၤတညီဘၣ်နီၤ ပကမၤနၢၤဟီၣ်ခိၣ်အံၤ, မ့တမ့ၢ်လၢကစၢ်ယွၤမ့ၢ်ပှၤလၢအဒိၣ်န့ၢ်တၢ်ခဲလၢာ် လၢပတၢ်အိၣ်မူပူၤန့ၣ် တညီဘၣ်. ဘၣ်ဃးဒီး မ့ၢ်တၢ်လၢအကီဒိၣ်မးန့ၣ်လီၤ. အဃိန့ၣ် တနံၤအံၤဘၣ်မနုၤအဃိဘၣ်တဲဒ်လဲၣ်. လံာ်လူၤကၣ်အဆၢဒိၣ် 6 အဆၢဖိ 46 အသိၣ်လိကဒီးပဝဲသ့ၣ်တဖၣ်, ဖဲလံာ်လူၤကၣ်အဆၢဒိၣ် 6 အဆၢဖိ 46 န့ၣ် သိၣ်လိပှၤဒ်လဲၣ်. ပကကွၢ်ဝဲဒၣ်လံာ်စီဆှံတၢ်အိၣ်သး လၢတနံၤအံၤ ကစၢ်ယွၤကတိၤတၢ်ဒီးပှၤခီဖျိကလုၢ်ကထါအံၤန့ၣ် တဲဒၣ်ဒ်လဲၣ်. ဒီးတၢ်လၢယမၤလိာ်သု ပကထံၣ်သုတမၤဘၣ်ဒီး ဘၣ်မနုၤလၢသုကိးယၤ ကစၢ်ဧၢ ကစၢ်ဧၢလဲၣ်. သုတကနၣ်ယကလုၢ်ဘၣ် လၢယတဲသု, ဘၣ်ဆၣ်သုကိးယၤ ကစၢ်ဧၢ ကစၢ်ဧၢန့ၣ်, မ့ၢ်ဒၣ်တနံၤညါအံၤအိၣ်ဒၣ် သုပာ်မၤသုသးန့ၣ်လီၤ. အဃိန့ၣ် တနံၤညါအံၤ question mark ဖးဒိၣ်တခါလီၤ. ယတဲတၢ်သုတမၤဘၣ်, ယမၢသုသုတလဲၤဘၣ်, ဘၣ်ဆၣ်သုတၢ်ကိး သုကိးယၤ ကစၢ်ဧၢ ကစၢ်ဧၢ, မုၢ်တနံၤ တၢ်သ့ၣ်တဖၣ်အံၤ တမ့ၢ်တၢ်လၢ ယမၤစၢၤက့ၤသုကသ့ဘၣ်န့ၣ် မ့ၢ်ကစၢ်ယွၤတဲပှၤလီၤ. အဃိန့ၣ် ပကဟံးန့ၢ်လံာ်စီဆှံတၢ်အုၣ်သး လၢတၢ်မၤအသး လၢပှၤလၢအဒိကနၣ်ကစၢ်ယွၤအကလုၢ်ကထါ, ဒီးတၢ်လၢအဝဲသ့ၣ်ပာ်ဝဲသ့ၣ်တဖၣ် လၢကစၢ်ယွၤအကလုၢ်ကထါန့ၣ်မ့ၢ်တၢ်အရ့ဒိၣ်လီၤ. ဒီးအဝဲသ့ၣ်ဒိကနၣ်ဒီးမူထွဲဝဲဒီးဟ့ၣ်ဝဲဒၣ်ကစၢ်ယွၤလၢတၢ်အထီသ့ၣ်တဖၣ်န့ၣ်, ပကွၢ်ပှၤအဆိကတၢၢ်တဂၤ လၢမတၤမးတဆိကမိၣ်, မတၤမးတပာ်န့ၢ်လၢအလီၢ်နီတဂၤဘၣ်. ဖဲလံာ်ယိၤဟၣ်အဆၢဒိၣ် 9 အဆၢဖိ 1 န့ၣ် ပကထံၣ်ဘၣ်ဒၣ်မတၤတဂၤလဲၣ်. ဖံထံၣ်ဝဲဒ်လဲၣ်, ထံၣ်ပှၤမဲာ်ဘျီၣ် လၢအိၣ်ဖျဲၣ်မဲာ်ဘျီၣ်တဂၤလီၤ. မွေးရာပါ မျက်ကန်း, အမဲာ်ချံတထံၣ်တၢ်ဘၣ်. ဒီးဖဲအပျဲၢ်အဘီၣ်သ့ၣ်တဖၣ်သံကွၢ်ဒၣ်, ကစၢ်ဧၢ, တၢ်တဂၤအံၤမ့ၢ် အဘူၣ်အတီၢ်တခါအၢနၤလဲၣ်. အဝဲဒၣ်အိၣ်ဖျဲၣ်ဝဲဒၣ်အမဲာ်ဘျီၣ်အံၤမ့ၢ် မ့ၢ်လၢအမိၢ်အပၢ်အတၢ်ကမၣ်အဃိဧါ, မ့တမ့ၢ်လၢအဝဲအတၢ်ကမၣ်အဃိဧါ. တၢ်အံၤန့ၣ် လံာ်စီဆှံလီၢ်လံၤပူၤ လံာ်လွံၢ်မိၤၡ့သိၣ်လိပှၤ, ပၢ်အတၢ်ကမၣ်န့ၣ် ဖိလွံၢ်စိယဲၢ်စိဘၣ်တူၢ်ဘၣ်ဒံး. နကွၢ်ဒ်သိး ပကထံၣ်ဘၣ်ဒၣ် အဝဲသ့ၣ်မ့ၢ်မၤကမၣ်တၢ်န့ၣ် အဖိသ့ၣ်တဖၣ်ဘၣ်တူၢ်ဝဲဒ်န့ၣ် လံာ်စီဆှံလီၢ်လံၤပူၤအိၣ်. အဃိန့ၣ် အဝဲသ့ၣ်နာ်ဝဲဒၣ်လၢ ပှၤတဂၤအံၤမ့ၢ်ဘၣ်ဆူးဘၣ်ဆါန့ၣ် မ့ၢ်ဝဲဒၣ်လၢ ခီပညီမိၢ်ပၢ်အတၢ်ကမၣ်, မ့တမ့ၢ်အဝဲအတၢ်ကမၣ်အဃိလီၤ. အဝဲသ့ၣ်နာ်ဝဲဒ်န့ၣ် ဘၣ်ဆၣ်ကစၢ်ခရံာ်အဲၣ်ဒိးဒုးသ့ၣ်ညါအီၤဒ်လဲၣ်. တမ့ၢ်လၢအဝဲအတၢ်ကမၣ်အဃိဘၣ်, တမ့ၢ်လၢအမိၢ်ပၢ်တၢ်ကမၣ်အဃိဘၣ်. တၢ်လၢအမၤအသးတနံၤညါအံၤခဲလၢာ်န့ၣ် မ့ၢ်ဒၣ်လၢယွၤအလၤကပီၤကအိၣ်ဖျါထီၣ်လီၤ. တဘၣ်ဃးဒီးနမိၢ်နပၢ်, တဘၣ်ဃးဒီးနတၢ်ဂံၢ်စၢ်ဘါစၢ်အဃိသတး ကစၢ်ခရံာ်န့ၣ် တဲဝဲဒၣ်တကွၢ်ဝဲဒၣ်နမုၢ်နံၤလၢအပူၤကွံာ်ဘၣ်. ဝဲပမ့ၢ်သးကခးပှၤကညီလၢခိၣ်နၢ်တဂၤ ပကွၢ်ဝဲဒၣ် history ဂ့ၤဧါ, အနီၢ်မတၤမးဒ်တလၢပှဲၤဘၣ်, မ့ၢ်အတၢ်အိၣ်သးဂ့ၤဧါ, ဒီးပကွၢ်အခီၣ်ကါထီဘိန့ၣ်လီၤ. မ့မ့ၢ်ကစၢ်ခရံာ်အကွၢ်ဝဲဒၣ် နတၢ်အိၣ်မူအခဲအံၤ, ဒီးဆူညါနကလဲၤတၢ်ဒီးအီၤဒ်လဲၣ်န့ၣ်လီၤ. အဃိတၢ်အပူၤကွံာ်သ့ၣ်တဖၣ်ဒ်အဝဲဒၣ် တတဲဝဲတၢ်နီတမံၤဘၣ်. အဃိပကထံၣ်ဘၣ်ဒၣ်ဖဲန့ၣ် တဲဝဲဒၣ်ဒ် လၢယွၤအလၤကပီၤကအိၣ်ဖျါထီၣ်လီၤ. ဒီးပကထံၣ်ဘၣ်ဝဲဒၣ်ဖဲန့ၣ် အဝဲဒၣ် ပကထံၣ်ဘၣ် လၢ ယ့ၣ်ၡူးစံးဆၢဝဲဒၣ်, အဝဲဒၣ်မ့ၢ်ဂ့ၤ အမိၢ်ပၢ်မ့ၢ်ဂ့ၤ တမၤဘၣ်တၢ်ဒဲးဘးဘၣ်, မ့ၢ်ဒ်သိးယွၤအတၢ်မၤကအိၣ်ဖျါလၢအလိၤလီၤ. အဃိန့ၣ် ပကထံၣ်ဘၣ်ဒၣ် အဝဲတဃ့နီၢ်စါကစၢ်ခရံာ် လၢကမၤဘျါမဲာ်ချံနီၢ်စါဘၣ်. ဘၣ်ဆၣ်ကစၢ်ခရံာ်သးကညီၤအီၤ, ဒီးသူၣ်အိၣ်သးအိၣ်လီၤ, ဟံးထီၣ်ဝဲဒၣ်ကပံာ်, ဒီးထုပျဲဒၣ်လၢတၢ်ပျဲၢ်ထံ ထီၣ်ဝဲဒၣ်လၢပှၤတဂၤအမဲာ်လိၤ, ဒီးတဲဒၣ်ဒ်လဲၣ်, လဲၤဆူၡံလိာ်, တၢ်လၢၡံလိာ်နိၣ်န့ၣ် ပမ့ၢ်ကွၢ်ဝဲဒၣ် မ့ၢ်တၢ်တခါလၢအိၣ်ဝဲဒၣ်လၢဝ့ၢ်အချၢ ဒီးတနံၤညါအံၤန့ၣ် ပှၤမဲာ်ဘျီၣ်တဂၤဆိကမိၣ်ကွၢ်မး, မ့ၢ်တဲဝဲဒၣ်, ယလဲၤတသ့ဘၣ်, ယမဲာ်မးတထံၣ်တၢ်န့ၣ်သ့, အဝဲတစီၤတကးတဲာ်လၢကစၢ်ယွၤအတၢ်မၢလီၤတဘျီ, ဖဲကစၢ်ယွၤတဲအီၤ လဲၤပျၢ်နမဲာ်လၢၡံလိာ်, တၢ်လၢၡံလိာ်အခီပညီန့ၣ်မ့ၢ်ဒၣ်တၢ်မၢလီၤ, တၢ်မၢလီၤ, လဲၤ, ပှၤတဂၤအံၤ ယနာ်သပှၢ်ကတၢၢ် ကစီဒီးအဒိကးဖိဒီးကလဲၤဝဲဒၣ်လီၤ. ဒီးဖဲအဝဲဒၣ်လဲၤပျၢ်အမဲာ်ဒီးထံၣ်ထီၣ်က့ၤတၢ်လီၤ. တနံၤညါအံၤ တၢ်သးဒ့ဒီတအိၣ်ဒီး ကစၢ်ယွၤအတၢ်ကတိၤလၢအဝဲဒၣ်အဖီခိၣ်ပူၤ, ကစၢ်ယွၤမၢလဲၤလီၤ, ယကလီၤဃံၤတဒွး, ယကဘၣ်ဒိမတၤ, မတၤမးတဆှဲယၤ တတဲတၢ်နီတမံၤဘၣ်. တနံၤညါအံၤန့ၣ် တၢ်လၢကစၢ်ယွၤအကလုၢ်န့ၣ် မ့ၢ်တၢ်လၢပှၤလၢအနာ်အီၤအဂီၢ်န့ၣ် မ့ၢ်တၢ်ကပီၤန့ၣ်မ့ၢ်စ့ၢ်ကီး, ဖဲန့ၣ်ဝဲဟဲက့ၤထီၣ်, ဟဲက့ၤထီၣ်ဒ်တဒ်သိးမုၢ်ကလဲၤဒီးဒိကး အဒိကးကွံာ်တ့ၢ်ခဲလၢာ်, ဖဲန့ၣ်ဟဲက့ၤထီၣ်ဒီး ဟဲ ပှၤတဂၤအံၤတမ့ၢ်ပှၤတဂၤလၢမဲာ်ညါဆ့ၣ်နီၤလၢတၢ်လံၣ်ဆ့ၣ်မဲာ်ညါဧါ, အဝဲဒၣ်တဲဒၣ်, မတၤမးပထံၣ်ထီၣ်က့ၤနၤ, ပှၤကိးလဲၣ်လဲၣ် ပှၤနစၤရ့းဖိယ့ၣ်ၡူး ဒ်ထံၣ်ထီၣ်က့ၤအတၢ်န့ၣ်လီၤ. အဝဲဒၣ်နာ်ဝဲဒၣ်ကစၢ်ယွၤအတၢ်ကတိၤ လၢလၢပှဲၤပှဲၤလၢအဝဲဒၣ်အိၣ်ဒီးတၢ်သးဒ့ဒီက့ၤ, ဒီးအဝဲဒၣ် အမဲာ်ချံထံၣ်ထီၣ်က့ၤတၢ်လီၤ. မိၢ်ဒၢလီၤပူၤ မွေးရာပါ, တၢ်တခါအံၤ ကသံၣ်သရၣ်မၤတဘၣ်ဘၣ်, ဘၣ်ဆၣ်ပှၤလၢအနာ်ကစၢ်ယွၤအကလုၢ်ကထါလၢလၢပှဲၤပှဲၤအဂီၢ် ကစၢ်ယွၤမၤဝဲသ့. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ယွၤတဲဝဲဒၣ် စီၤပ့းတရူး, စီၤယိၤဟၣ်, စီၤယၤကိာ်သ့ၣ်တဖၣ်တဲဘျဲၣ် မ့ၢ်ယဖိခွါလၢယအဲၣ်အီၤလီၤ. ဒိကနၣ်အကလုၢ်တက့ၢ်. အဃိတနံၤညါအံၤ တၢ်ဒိကနၣ်ကစၢ်အကလုၢ်ဒီးတၢ်လဲၤတၢ်န့ၣ် နလဲၤတၢ်တကမၣ်နီတဘျီဘၣ်. ကစၢ်ယွၤမ့ၢ်ကစၢ်တဂၤလၢအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလီၤ. ဒီးခံခါတခါ လၢပဝဲသ့ၣ်တဖၣ် ပကထံၣ်ဘၣ်အီၤ လၢတၢ်ပာ်ကစၢ်ယွၤလၢတၢ်အထီကတၢၢ်န့ၣ် မ့ၢ်ပာ်ကစၢ်ယွၤဒ်အမ့ၢ်နတၢ်မုၢ်လၢ်လၢအမူထီဘိတက့ၢ်. ယၡါယၤအဆၢဒိၣ် 40 အဆၢဖိ 28 တုၤလၢ 30 န့ၣ်တဲဒၣ်ဒ်လဲၣ်. ကစၢ်ယွၤလၢပဘါအီၤန့ၣ် တၢ်တဘှံးသးနီတဘျီဘၣ်, တလီၤဘှံးလီၤတီၤလၢပဂီၢ်နီတဘျီဘၣ်. 2 ပ့းတရူး 1 အဆၢဖိ 3 န့ၣ် မ်ပစံးထီၣ်ပတြၢၤသကိးကစၢ်ခရံာ် လၢအဟ့ၣ်ပှၤတၢ်မုၢ်လၢ်လၢအမူခီဖျိလၢခရံာ် မၤနၢၤတၢ်သံ. အဃိတနံၤအံၤ တၢ်ကွၢ်ဆၢၣ်မဲာ်လၢက့ၤနၤ တၢ်သးလီၤဘှါအိၣ်ဝဲဒၣ်အါမးလီၤ. ဘၣ်ဆၣ်ကစၢ်ယွၤ လၢအမ့ၢ်ဒၣ်ပတၢ်မုၢ်လၢ်အံၤ တၢ်တဘှံးသးနီတဘျီလၢပှၤလၢအသန့ၤသးလၢအီၤအဂီၢ်ဘၣ်. အဃိပဝဲဒူၣ်ဖိထၢဖိ တၢ်ကွၢ်ဆၢၣ်မဲာ်ဒုးအိၣ်အါမးလၢဒူၣ်ဖိထၢဖိတၢ်ကီတၢ်ခဲ, ဒ်မ့ၢ်ဒၣ်နီၢ်တဂၤအသိးစ့ၢ်ကီး တၢ်ကွၢ်ဆၢၣ်မဲာ်ကွံာ်ဝဲဒၣ်လီၤ. ဘၣ်ဆၣ်တနံၤအံၤ ပမ့ၢ်ပာ်ကစၢ်ယွၤ လၢတၢ်အထီကတၢၢ်ဒ်မ့ၢ်ဒၣ် ကစၢ်ယွၤမ့ၢ်ပတၢ်မုၢ်လၢ်လီၤဒီး အဝဲဒၣ်တမၤလီၤမၢ်နမုၢ်လၢ်တၢ်လၢအီၤဘၣ်. ပှၤလၢအမုၢ်လၢ်တၢ်လၢအီၤန့ၣ် အဂံၢ်အဘါကဆူၣ်ထီၣ်လီၤ. အဃိန့ၣ်တနံၤအံၤ ကစၢ်ခရံာ်တဲဝဲဒၣ် နတလၢတပှဲၤဘၣ်အိၣ်ဒံးတမံၤ လၢတၢ်ဂ့ၢ်အဖျၢၣ်န့ၣ် ပာ်ယွၤလၢတၢ်ခဲလၢာ်အဖီခိၣ်တက့ၢ်. ခီဖျိလၢတၢ်ဒိကနၣ်မူထွဲအကလုၢ်, ဒီးခီဖျိလၢအဝဲမ့ၢ်တၢ်မုၢ်လၢ် လၢပကဘၣ်မုၢ်လၢ်ထဲအီၤလၢပလဲၤတၢ်ဆူညါအံၤဒီး မ့ၢ်တၢ်လၢတနံၤညါအံၤ ကဒုးလၢထီၣ်ပှဲၤထီၣ်က့ၤ နတၢ်လိၣ်တမံၤအံၤ လၢပကလဲၤသကိးတၢ်ကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤတနံၤအံၤယွၤအပှၤမုၣ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်. ဒီးကစၢ်ယွၤဒုးလၢထီၣ်ပှဲၤထီၣ်ကလုၢ်ကထါလၢပဝဲသ့ၣ်ပသးပူၤကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ.